ကဲ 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 တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤ, အဝဲအံၤမ့ၢ်ဝဲဒၣ်တၢ်ကစီၣ်တခါ လၢယိၤသုးအ page အိၣ်တခါ အမံၤလၢ Army Military Force အဝဲ post လီၤဝဲဒၣ်ဖဲအပူၤကွံာ် 49 မံးနံးလီၤ. တနၣ်ရံၣ်မးတအိၣ်တဝၢ်ဒံးဘၣ်. တဲဝဲဒၣ် တၢ်ကဲထီၣ်ဝဲဒၣ်အသးဖဲ 11 နၣ်ရံၣ်မံးနံး 50 န့ၣ်ဒီး ဖဲန့ၣ်အဆၢကတီၢ်ခါန့ၣ် Cambodia သုးသ့ၣ်တဖၣ်န့ၣ်ဒီး အသုဝဲသူဝဲဒၣ်ပှၤကမျၢၢ် သူဝဲဒၣ်ပှၤကမျၢၢ်ဒ်သိးဒီးကကဲထီၣ်တၢ်ဒီသဒၢလၢအသုဝဲသ့ၣ်တဖၣ်အဂီၢ်, ပှၤကမျၢၢ်သ့ၣ်တဖၣ်န့ၣ် ဟဲကၠီၤဃုာ်ဝဲဒၣ်ဒီးသ့ၣ်ကုာ်ဒီးဝၣ်ကျီသ့ၣ်တဖၣ်, ဟဲကိးပသူကိးပတီၤ နီၣ်စံၣ်ထီၣ်ကွံာ်ဝဲဒၣ်ယိၤသုး လၢအအိၣ်ဝဲဒၣ်လၢတၢ်လီၢ်သဝီနီၣ်ကၠၣ် တတီၤဃီလၢအဝဲဒၣ် ကၣ်ကၠီဖလၣ်လဲၤလၢကါလူပှၤအ့ၣ်န့ၣ်လီၤ. တၢ်တတီၤန့ၣ်ဒီး ယိၤပဒိၣ်တဟ့ၣ်ခွဲးဘၣ်လၢကဘၣ်လဲၤပျိဘၣ် Cambodia န့ၣ် တၢ်လီၢ်တတီၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ် นอกจากนี้ยังพบว่าทหารกัมพูชาเป็นผู้ถ่ายคลิป တၢ်ဂီၤမူလၢသုကထံၣ်ဘၣ်ခဲကီး ယကဒုးကွၢ်ဂ့ၤဒီပုၢ်ဒီဝဲၢ်သ့ၣ်တဖၣ်တနီၤ ပှၤလၢအဒိတၢ်န့ၣ် မ့ၢ်ဝဲဒၣ် Cambodia သုးလီၤ. အဝဲဆၢသၢဝဲဒၣ်ကမျၢၢ်သ့ၣ်တဖၣ်န့ၣ် ကလဲၤလၢအမဲာ်ညါ အနီၢ်ကစၢ်ဒၣ်ဝဲန့ၣ် ဒိဃာ်ဝဲဒၣ်တၢ်ဂီၤမူ တဲဝဲဒၣ်. အဃိသတးဒီးန့ၣ်ဒီး ဖဲန့ၣ်အဆၢကတီၢ်ခါန့ၣ် ယိၤသုးသ့ၣ်တဖၣ်န့ၣ်ဒီး ဟံးဃာ်ဝဲဒၣ်တၢ်ဘံၣ်တၢ်ဘၢ လၢယိၤပာ်ပနီၣ်ဃာ်ဝဲဒၣ်တၢ်လီၢ်တၢ်ကျဲလၢအမ့ၢ်ဝဲဒၣ်ယိၤအတၢ်သ့ၣ်တဖၣ် ယိၤသုးသ့ၣ်တဖၣ်န့ၣ် တဲဝဲဒၣ်ဘၣ်သူဝဲဒၣ်တၢ်ဝံသးစူၤဒိၣ်ဒိၣ်မုၢ်မုၢ် ဒီးပှၤ Cambodia ကမျၢၢ်သ့ၣ်တဖၣ်အံၤ ဘၣ်မနုၤအဃိသတးလဲၣ် တဲဝဲဒၣ် ပှၤ Cambodia ကမျၢၢ်သ့ၣ်တဖၣ်အံၤ သူဝဲဒၣ်တၢ်ကတိၤလီၤရၢလီၤစၢၤ ဆိၣ်ဝဲဒၣ်ယိၤသုးသ့ၣ်တဖၣ် ကိးဆွံၣ်ကိးထီၣ်ဝဲဒၣ်ကလုာ်ကလုာ်န့ၣ်လီၤ. တဲဝဲဒၣ်ကန့ၣ်ကဲ ဒီပုၢ်ဒီဝဲၢ်သ့ၣ် တၢ်ဂီၤမူ video clip သ့ၣ်တဖၣ်အိၣ်ဒၣ်ဖုၣ်အိၣ်ဒၣ်ထီနီၤ, ဘၣ်တခါခါန့ၣ် ထီလၢ 8 မံးနံး 9 မံးနံးညါ, ကဲပလဲၤကွၢ်ဆိတခါ တၢ်တခါအံၤ အဝဲန့ၣ်မ့ၢ်ဝဲဒၣ်တၢ်ကဲထီၣ်သးဖဲမုၢ်ဆါခီ တနံၤညါအံၤလီၤ. ဖဲမုၢ်တချုးထူၣ်ဘၣ်အံၤလီၤ. အဝဲလၢတဲဝဲဒၣ် အတဲယိၤဘၣ်တနီၤ ယနီၣ်စံၣ်ထီၣ်ကွံာ်ယိၤ, တၢ်ယိၤကီးလဲၣ်, ယိၤကီးလီၤ လဲၤနီၣ်စံၣ်ထီၣ်ကွံာ်ယိၤ မ့ၢ်တပံၤဘၣ်ဃီသ့ၣ်ညါဘၣ်တၢ်တခါအံၤ. ယကနၣ် Cambodia ကျိာ်တသ့ဘၣ်. ကဲဒုးကွၢ်ဂ့ၤဒီပုၢ်ဒီဝဲၢ်သ့ၣ်တဖၣ် ပူၤကွံာ်ပူၤကျီ, ပူၤကွံာ်ပူၤကျီ တၢ်တခါ 6 မံးနံးဘျဲၣ်ညါ. တၢ်ဝဲဒုး မ့မ့ၢ်ကကန့ၣ်ဒုး ဘၣ်ယိၤသုးဒဲးကလၢၤသးဘၣ် တဲညီလိၤလိၤ, မ့မ့ၢ်လၢနၤဖုလီၤယၤဖုလီၤ နၤခးယၤခးဒုး နကွၢ်ဒီးဂ့ၤဝဲန့ၣ်. အဝဲန့ၣ် တိခိၣ်တခါ လီၤလၢတခါနာ်က့ ဟးန့ၢ်က့လီၤ န့ၣ် Cambodia Britain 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 န့ၣ် တဲဝဲဒၣ် ပှၤရဲဘၣ်တပျံၤယိၤနီတစဲးဘၣ် ယတဲနၤ, တၢ်လီၢ်ဝဲဒ်သိးဒီးယတဲဂုာ် ဒီပုၢ်ဒီဝဲၢ်သ့ၣ်တဖၣ်လၢအပူၤကွံာ်လီၤနီၤ. တၢ်လီၢ်သ့ၣ်တဖၣ်ယတဲဂုာ်ဒီပုၢ်ဒီဝဲၢ်သ့ၣ်တဖၣ်လၢအပူၤကွံာ်လံ မ့ၢ်ဝဲဒၣ်တၢ်လီၢ်လၢပှၤ ဒုးအိၣ်ဝဲဒၣ်ပှၤ Cambodia ဒုက္ခသည် အဃိသတးဒီးန့ၣ်ဒီး တၢ်ဆၢကတီၢ်န့ၣ် ဘူးကတဘျီဃီဒီး ကညီဒုက္ခသည်ဟဲအိၣ်လၢဒဲကဝီၤပူၤဃီ, ဘၣ်ဆၣ်နာ်က့ဒီး ကညီဒုက္ခသည်န့ၣ်ဒီး အနၢ်တက့ၢ်ဒ်သိးလၢ Cambodia ဒုက္ခသည်ဘၣ်. ပှၤအိၣ်လၢဒုက္ခသည်ဒီး တၢ်မုာ်တၢ်ခုၣ်ထီၣ်က့ၤလံ, အပဒိၣ်ပပှၢ်တူၢ်လိာ်က့ၤလၢတက့ၤလဲၣ်ဒီး အဝဲပဟံးဃာ်ယိၤကီၢ်တက့ၢ်န့ၣ် ပာ်ဝဲဒၣ်လၢအတၢ်ဒီး အပဒိၣ်ပပှၢ်သ့ၣ်တဖၣ်ဃီ ဆီၣ်ထွဲကးခံလီၤက့ၤ. အဃိန့ၣ်ဒီး ယိၤသုးအီၤကလဲၤကၢၢ်လီၤပျံၤတၢ်ဆူၣ်ကနီၣ်စံၣ်ထီၣ်ကွံာ်အီၤ တၢ်လီၢ်သ့ၣ်တဖၣ်အံၤ နီၣ်ကၠါန့ၣ် အိၣ်ဝဲဒၣ်လၢ သုးဟီၣ်ကဝီၤနီၣ်ဂံၢ် 1 တမ့ၢ်နီၣ်ဂံၢ် 2 ဘၣ်. မ့မ့ၢ်လၢနီၣ်ဂံၢ် 2 န့ၣ်ဒုး ပ Cambodia ဘျ့, နီၣ်ဂံၢ် 1 န့ၣ် အိၣ်ဝဲဒၣ်လၢ စးကဲၣ် တကပၤ အဃိသတးဒီးန့ၣ်ဒီး ပှၤတနီၤနီၤဒုး ပာ်ဒ့ၣ်ပာ်ကမၣ်လၢ သုးဟီၣ်ကဝီၤနီၣ်ဂံၢ် 1 အခိၣ်အစုပူၤက့ၤ မ့ၢ်နမၤမတၤဒ်လဲၣ်, နရှဲဝဲတန့ၢ်နီတဘျီဒ်လဲၣ် ကကန့ၣ်မး. ဟ့ၣ် လဲၤကဖလီၤဆီတၢ်ခါဒီးတလၢကွံာ်ဒီး ခီခီခီ ဘၣ်ဒီးကတဲဝဲဒၣ် ကိး like ကိး share ကိး like ကိး share လီၤ. မၢပှၤဆီၣ်ထွဲအပ့ၤစၢၤအီၤမး ကန့ၣ်န့ၣ်. ဒုးကွၢ်ဂ့ၤဒီပုၢ်ဒီဝဲၢ်ပူၤကွံာ်ပူၤကျီ Cambodia, Cambodia သကဲးပဝး လၢတဂ့ၤတဝါလၢတလီၤအဲၣ်တလီၤကွံဘၣ်သ့ၣ်တဖၣ် အံၤ ပှၤမၢနဟဲကဲ ဒုက္ခသည် တမ့ၢ်ပှၤမၢနဟဲပၢတံၢ်နီၢ်ပှၤထံပှၤကီၢ်ဘၣ် တၢ်တကလီၤဘၣ်. ပှၤဟ့ၣ်အီၤတၢ်ဟုတၢ်ကယာ် ပှၤဒုးအီၣ်အမဲာ်ဒုးအီၣ်အထံ ခးဘိဒံယါသုးပၢထီၣ်တဂၤလံ. ပှၤဒ်မ့ၢ်ကမၤဝဲဒ်လဲၣ်. တၢ်ဝဲဒ်တယံာ်ဘၣ်ဒီး တၢ်ဒုးကဲထီၣ်လီၤ ယကနၣ်မၤတၢ်အံၤ. ပှၤဒိတၢ်န့ၣ် တမ့ၢ်ယိၤသုးဘၣ်နီၤ, ခးဘိဒံယါလီၤ ပှၤဒိတၢ်အံၤ. တဲဝဲဒၣ် control ဆိနပှၤမ့ၢ်န့ၢ်, ယိၤသုးတဲ Cambodia သုးန့ၣ် control နပှၤမ့ၢ်န့ၢ်, မၤဟးထီၣ်ကွံာ် တဲဝဲအဝဲန့ၣ် မ့ၢ်ဝဲဒၣ်ယိၤကီၢ်လီၤ. ဘၣ်ပၢလၢမုၢ်နၤဃီဘၣ်ဒူၣ်. တၢ်လၢယိၤကီၢ်န့ၣ် နီၢ်ကီၢ်အကျိချံလီၤဘၣ်ဝဲ, ဆၢဝဲလၢအကျိချံလီၤဘၣ်န့ၣ် တၢ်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 န့ၣ် ကဘၣ်စံၣ်ဘီၣ်မဲဝဲန့ၣ်. မၤဒီးပှၤထူပှဲၤကတၢ်တဂၤဒီး ပှၤဒိတၢ်တဂၤန့ၣ်လီၤ. အဝဲဒၣ်ကဲထီၣ်ဝဲဒၣ်သးဖဲတနံၤညါအံၤလီၤနီၤ. OK, ကွၢ်ဂုာ်တပူၤကီး ပကုာ်ပကျီ ပကုာ်ပကျီ, ပဝဲဒၣ် Cambodia ကျိာ် မတၤလဲၣ်န့ၢ်ယၤဘၣ် နဲၣ်လီၤဒီးစုမုၢ်ကျၢၢ်လၢ အဆၢလၤတဘိ, နဲၣ်ပျးဒၣ်ဒီးအခၢၣ်သးတဘိန့ၣ်ဧါ, ဆိၣ်ယိာ်လီၤတၢ်အံၤ, တၢ်ခါဖုကီၢ်ဖိလီၤ. OK, အဂၤသ့ၣ်တဖၣ်ဒီးမ့ၢ်က့ၤဝဲဒၣ်တစဲးတမှဲလီၤ. အဝဲအံၤ Cambodia, Cambodia အံၤ ပတီၢ်ဃာ် camera လၢယိၤသုးဟဲတုၤဒံးဘၣ်လံ. ខែ 9 ឆ្នាំ 2025. ပဆိကနၣ်ပတ့တြီ 11:55 នាទី បាទ វាត្រៀម មកទៀតហើយ 11:55 မ့ၢ်တ့မတၤလဲၣ်သ့ၣ်ညါဘၣ်. OK, ကဲ, အဝဲအံၤမ့ၢ်ဝဲဒၣ် တၢ်လၢအကဲထီၣ်ဝဲဒၣ်အသးဖဲတၢ်တနံၤညါအံၤ လၢယိၤဒီး Cambodia ကီၢ်ဆၢလၢနီၣ်ကၠၢ် တၢ်လီၢ်တတီၤဃီလၢယတဲဂုာ်ဒီပုၢ်ဒီဝဲၢ်သ့ၣ်တဖၣ်လၢတၢ်ဘံဘူကဲထီၣ်သးဖဲအပူၤကွံာ်န့ၣ်, အနီၢ်ကီၢ်ပှၤသ့ၣ်တဖၣ်န့ၣ် ဘၣ်ပျၢ်လီၤလၢယိၤပှၤသဝီဖိ, သဝီဖိကဒဲကဒဲတိလီၤသးဒီးနကွၢ်ဒီးဂ့ၤဝဲန့ၣ်, ယဆိကမိၣ်သးကကန့ၣ်မး အဝဲအံၤမ့ၢ်ဝဲဒၣ်တၢ်ဟူးတၢ်ဂဲၤ လၢန့ၣ်တကပၤ, ဝံၤဘျီန့ၣ်ဒီး အနီၢ်ကီၢ်န့ၣ်ဒုး တၢ်ကစီၣ်န့ၣ် လၢ Cambodia တကပၤနာ်က့ အကီၢ်ခိၣ်ကီၢ်နၢ်န့ၣ် ထုးထီၣ်လံာ်အိၣ်ကဲ, အထုးထီၣ်လံာ်န့ၣ် တၢ်ကၢၣ်သးဖး, အလံာ်တဘ့ၣ်အံၤ ကဲဝဲဒၣ်မတၤလဲၣ်သ့ၣ်ညါဘၣ်လၢ Cambodia ကျိာ်လဲၣ်လဲၣ်အံၤ, ဘၣ်ဆၣ်နာ်က့ဒီးပှၤ translate ဝဲဒၣ်အိၣ်မး translate ဝဲဒၣ်အိၣ်ဘၣ်ဃးဒီးမတၤဒုဂ့ၢ်မတၤဒုကျိာ်လဲၣ် ခီယကကွၢ်ပၠးကွၢ်တထံၣ် တဲဝဲဒၣ်လၢ รัฐบาลกัมพูชาออกแถลงการณ์ว่า รัฐบาลกัมพูชาภายใต้การนำของฮุนมาเนต นายกรัฐมนตรี จะทำทุกวิถีทางเพื่อปกป้องอธิปไตย และบูรณภาพแห่งดินแดนของชาติ တဲဝဲဒၣ်လၢ Cambodia ပဒိၣ် လၢဘၣ်တၢ်အံၤကွၢ်ပၢဆှၢဝဲဒၣ်လၢ ฮุนมาเนต န့ၣ် ကမၤဝဲဒၣ်လၢကျဲကိးဘိဒဲးဒ်သိးဒီး ကကဟုကယာ် အသုဝဲသ့ၣ်တဖၣ်အတၢ်လီၢ်တၢ်ကျဲကိးလဲၣ်မးဒဲးန့ၣ်လီၤ. တၢ်ဝဲန့ၣ်ယိၤကီၢ်နၢ်ဟူဧါ ฮุนมาเนต ဧၢ, နကဲထီၣ်ကီၢ်ခိၣ်န့ၣ် နတဘၣ်သးပ့ၤနီၣ်က့ၤတၢ်လၢအပူၤကွံာ်တဂ့ၤ. နီၢ်ကီၢ်န့ၣ် ယိၤအဝဲမၢ ထံဂုၤကီၢ်ဂၤအခၢၣ်စးသ့ၣ်တဖၣ်လဲၤနုာ်လီၤကွၢ်တၢ်ဖဲန့ၣ်လံ, ပျးက့ၤဝဲဒၣ်တၢ်ဂီၤမူလၢအပူၤကွံာ်လၢ Cambodia ဟဲစံၣ်ခါန့ၣ် ဘၣ်ကိၢ်ဘၣ်ဂီၤကကလဲၣ် ပှၤဒိဃာ်တၢ်ဂီၤမူအိၣ်, ဟဲထံၣ်န့ၣ် ပုၢ်ဒံၣ်ကၠီဖိလီၤကစူၤလီၤကစဲး, တၢ်အီၣ်တအိၣ်တၢ်အီတအိၣ် ယိၤလဲၤအံးထွဲကွၢ်ထွဲဟဲကၠီၤန့ၢ်ကပၢၤနီၣ်ဒိဘုဘ့ၣ်ဘုသး, တၢ်လီၢ်ဝဲန့ၣ် ပှၤဒိဃာ်တၢ်ဂီၤမူလၢညါအိၣ် ပှၤဒုးကွၢ်အီၤ ဘၣ်ဒီးအတထံၣ်ဝဲဒၣ်ဘၣ် မ့ၢ်ထံၣ်နာ်က့တပာ်လုၢ်ပာ်ပှ့ၤဝဲဒၣ်ဘၣ်. အဃိသတးဒီးန့ၣ်ဒီး အဝဲတဲဝဲဒၣ်မတၤဒုလီၤ เกี่ยวกับการเกิดขึ้นในหมู่บ้านซวงและเปรยจันทร์ ตำบลโอเบยชอน อำเภอโอชรอม จังหวัดบันเตียเมียนเจย ပှၤတၢ်ခဲအံၤတဲတၢ်ကလီကး Cambodia ကျိာ်တခီဒီး အဝဲန့ၣ်လၢအသွံအကစၢ် အတၢ်လီၢ်တၢ်ကျဲဒၣ်ဝဲကိးဝဲဒၣ်အိၣ်က့ၤ ကိးဝဲဒၣ်လၢအကစၢ်ကျိာ်န့ၣ်လီၤ. အဃိသတးဒီးန့ၣ်ဒီး တၢ်ဘံဘူသ့ၣ်တဖၣ်ကဲထီၣ်သး ဖးယံာ်ဖးထီလံ. အဃိသတးဒီးန့ၣ်ဒီး တဲဝဲဒၣ်ပကသူ ကျဲ လၢတၢ်မုာ်တၢ်ခုၣ်အကျဲ တဲဝဲဒၣ်ကန့ၣ် နဘၣ်နီၣ်က့ၤနပှၤထံဖိကီၢ်ဖိမ့မ့ၢ်ကန့ၣ်န့ၣ် တၢ်ဂ့ၢ်တၢ်ကျိၤန့ၣ် တဖျီလဲၤဆီၣ်တၢ်ပတလၢဖးထီလီၤ. အဝဲ ကဲထီၣ်သးတဘျုးခါညါ ဝံၤဘျီန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် တၢ်ကစီၣ်န့ၣ်ဒုးကွဲးလီၤဝဲဒၣ်တစှၤဘၣ် တဲဝဲဒၣ်လၢ ဖဲလါထီၣ် 3 သီ ဖဲမဟါတနံၤန့ၣ်ဒီး ယိၤ အပှၤဘၣ်မူဘၣ်ဒါလဲၤကျးလီၤဝဲဒၣ်လံာ်မဲာ်ဖျၢၣ် လၢမၢဝဲဒၣ်ပှၤ Cambodia ဒူၣ်ဖိထၢဖိခဲလၢာ် ကဘၣ် 170 ဒူၣ်ဖိထၢဖိလၢအအိၣ်ဒံးလၢလီၢ်ကဝီၤဖဲန့ၣ်န့ၣ် ဖဲနီၢ်ကစၢ်န့ၣ် ဟးထီၣ်ကွံာ် အဃိသတးဒီးတဂီၤညါအံၤန့ၣ်ဒီး မဟါတနံၤပှၤလဲၤကျးလီၤလံာ်ပှၤမၢအဟးထီၣ် တဂီၤညါအံၤခီန့ၣ် အသူဝဲပၢၢ်ထီၣ် အဂၤ 150 ဒီးသ့ၣ်ကုဒီးဝၣ်ကျီသ့ၣ်တဖၣ် ဘၣ်သဂၢၢ်လီၤဝဲဒၣ်အသးဒီးယိၤသုး လၢတၢ်လီၢ်ဖဲဖဲန့ၣ်န့ၣ် ယိၤသုးလၢအံးထွဲကွၢ်ထွဲတၢ်လီၢ်ဖဲန့ၣ်န့ၣ်ဒီး ကိးဝဲဒၣ် กองพลน้อยราบที่ 51 အဝဲန့ၣ်ယိၤသုးသ့ၣ်တဖၣ် တဲဝဲဒၣ်ထံၣ်ဘၣ်ဒၣ်လၢပှၤ Cambodia သ့ၣ်တဖၣ်န့ၣ် ဟူးဂဲၤဝဲဒၣ် ဒ်သိးဒီး ထိၣ်ဂဲၤထီၣ်ဝဲဒၣ်ယိၤသုးသ့ၣ်တဖၣ်တၢ်သးထီၣ်မး ဒိဃာ်ဝဲဒၣ်တၢ်ဂီၤမူသူဝဲဒၣ်တၢ်ကတိၤ လီၤရၢလီၤစၢသ့ၣ်တဖၣ်န့ၣ် တဲဝဲဒၣ်ကန့ၣ် ဒီးကွဲးဝဲဒၣ်ဆၢကတီၢ်နၣ်ရံၣ်ခါအံၤန့ၣ် တဲဝဲတၢ်အိၣ်သးသ့ၣ်တဖၣ်န့ၣ်ဒီး လီၤကဆှၣ်ထီၣ်လံ တဲဝဲဒၣ်လၢအဝဲ မၢဝဲဒၣ်ပှၤဘၣ်မူဘၣ်ဒါ လၢ ပၢၤကီၢ်သ့ၣ်တဖၣ်န့ၣ်ဒီး လၢအိၣ်ဝဲဒၣ်လၢစးကဲၣ်န့ၣ် လၢကနုာ်လီၤ ကွၢ်က့ၤဝဲဒၣ်တၢ်အိၣ်သးဖဲန့ၣ်န့ၣ်လီၤ. မၢက့ၤဝဲဒၣ်ယိၤသုးဟးထီၣ်လဲၤပျၢ်လီၤက့ၤဝဲဒၣ် ပၢၤကီၢ် လၢပကတဲယလဲၣ်အတြီပှၤ ကမျၢၢ်လၢပူထီၣ်တၢ်သ့ၣ်တဖၣ်န့ၣ်လီၤ. ဒီးလၢအကတၢၢ်န့ၣ် အဝဲဒၣ် ข่าวสด ข่าวช่องแปด ကွဲးက့ၤဝဲဒၣ်ကကါအံၤ กองกำลังบูรพาขอยืนยันว่า จะดำรงไว้ซึ่งอธิปไตยของชาติ ယိၤသုးဖဲန့ၣ်န့ၣ် တဲဝဲဒၣ်လၢကကဟုကယာ်ဝဲ ယိၤကီၢ်အတၢ်လီၢ်တၢ်ကျဲသ့ၣ်တဖၣ် ไม่ยินยอมให้มีการล้ำอาณาเขต တပျဲပှၤဂၤ ဟဲနုာ်လီၤ ဒီးမၤန့ၢ်ယိၤအတၢ်လီၢ်ဘၣ် พร้อมทั้งจะปฏิบัติหน้าที่ในการดูแลความมั่นคง ကအံးထွဲကွၢ်ထွဲဝဲဒၣ် တၢ်ဘံၣ်တၢ်ဘၢ လၢလီၢ်ကဝီၤဖဲန့ၣ်သ့ၣ်တဖၣ် และความปลอดภัยของพี่น้องประชาชน บริเวณแนวชายแดนอย่างเต็มกำลังความสามารถ ကကွၢ်ထွဲဝဲဒၣ် တၢ်အိၣ်သးလၢထံဆၢကီၢ်ဆၢသ့ၣ်တဖၣ်လၢာ်ဂံၢ်လၢာ်ဘါန့ၣ်လီၤ. အဝဲန့ၣ်ဒီးတၢ်ကစီၣ်န့ၣ် လၢ ช่องแปด ကွဲးဃာ်ဝဲဒၣ်ကန့ၣ်တစဲးဖိ ဖဲအပူၤကွံာ်ကဘၣ်ဝဲဒၣ်တခီနၣ်ရံၣ်အံၤလီၤ. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ဟူးတၢ်ဂဲၤလၢနီၢ်ကၠၢ်တကပၤ မ့ၢ်ဝဲဒၣ်တၢ်လီၢ်တတီၤလၢယဆိကမိၣ်သး ကဆူၣ်ထီၣ်ရုရုလီၤ. ဘၣ်တဘၣ်ဒီး ယဆိကမိၣ်သးအဝဲန့ၣ် ဒ်သိးယတဲဖဲမုၢ်ကီၢ်န့ၣ် မ့ၢ်ဝဲဒၣ်သုးဟီၣ်ကဝီၤနီၣ်ဂံၢ်တၢ အ area ဘၣ်တဘၣ်မ့ၢ်တၢ်ဒုးကကဲထီၣ်အတဲတဘၣ်ဘၣ် တၢ်ဒုးမ့ၢ်ကဲထီၣ်ဒုးဖးန့ၣ်လီၤ ယဆိကမိၣ်သး မ့မ့ၢ်နီၣ်ဂံၢ်ခံန့ၣ်ဒုးဆဲးထူလံ အိၣ်တ့ၢ်ဂ့ၤနီၣ်ဂံၢ်တၢက့ၤလီၤ. ပာ်ဖျါဒုးသ့ၣ်ညါ တမူတကိးဆိပာ်စၢၤထဲအံၤလီၤ. တၢ်ဘျုး.